ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တနၤညါအံၤအိၣ်ဒီး အဝဲဒၣ်တၢ်ကစီၣ်, တၢ်ကစီၣ်တမ့ၢ်ဘၣ် အကဲဝဲ video တခါလၢပှၤအ့ၣ်လိာ်သးခံဂၤ လၢတၢ်ပိာ်မုၣ်တဂၤအံၤ ဒီးတၢ်ပိာ်ခွါလၢအဒိတၢ်တဂၤ, ပှၤခံဂၤအံၤအ့ၣ်လိာ်သးန့ၣ် အတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်တၢ်ပိာ်မုၣ်လၢတၢ်ဂီၤမူဖိတဂၤအံၤ လဲၤပှ့ၤမံဝဲဒၣ်တၢ်ပိာ်ခွါတဂၤ အၢၣ်လီၤသးအလုၢ်အပှ့ၤန့ၣ်ဒ်သၢမၢတဲဝဲဒၣ်, ဂ့ၤဂ့ၤလၢခံဘျီန့ၣ်ဒီး တၢ်ပိာ်မုၣ်ဂၤန့ၣ် ဟ့ၣ်တၢ်ပိာ်ခွါတဂၤန့ၣ်သၢပီၤလီၤ. တၢ်ဂ့ၢ်တၢ်ကျိၤအ့ၣ်လိာ်သးန့ၣ်ဒ်ပှၤဘၣ်ဃးဒီးအဝဲဒၣ် တၢ်ပိာ်ခွါတဂၤန့ၣ် ဃ့က့ၤဝဲဒၣ်အထံၣ်အပှ့ၤ, တဲလၢတၢ်ကတိၤလၢာ်လၢာ်ဒ်ဃ့က့ၤထံၣ်ပှ့ၤလီၤ. တၢ်ဂ့ၢ်တၢ်ကျိၤယါခီယတထံၣ်ဘၣ်နီတခီဘၣ်, မ့မ့ၢ်လၢဃ့က့ၤအပဲာ်ပဲာ်ပှ့ၤန့ၣ်ဒ်ပနၢ်ဟူဘၣ်ဆၢဆၢတဘျီ, ဘၣ်ဆၣ်သနာ်က့ဒီးအံၤတခါဒ်ဃ့က့ၤဒံၣ်ပှ့ၤ, တၢ်ဂ့ၢ်တၢ်ကျိၤန့ၣ်မၤသးကကလဲၣ်န့ၣ် ပကလဲၤကွၢ်သကိးကွၢ်တထံၣ်နီၤ ဒီပုၢ်ဒီဝဲၢ်သ့ၣ် မ့ၢ်တနီၤကနၣ်ဝဲတၢ်ကလိညါယၤသ့ၣ်ညါဘၣ်, တၢ်ဂီၤမူတခါအံၤတံၤသကိးလၢအဲၣ်ယၤတဂၤဆှၢန့ၢ်ယၤလၢ Messenger ပူၤ ယကနၣ်ဒီး ဘၣ်ဒီးယဘၣ်ဒုးသ့ၣ်ညါပၠးတံၤသကိးသ့ၣ်တဖၣ်နီၤ မ့ၢ်တၢ်ဂ့ၢ်တၢ်ကျိၤယါကဲထီၣ်လၢ ပပှၤကူဖိပှၤကညီဖိကျါတခီခီယါနီၤ ကဲလဲၤကနၣ်ပၠးကွၢ် ယကနၣ် ယကဒုးကွၢ်သုတကုာ်ဘျီ ယကတဲပၠးသုတကုာ်နီၤ. ก็มึงเสร็จไวขนาดนี้ มึงเอาไป 300 พอไป. တဲဝဲဒၣ်နီၤ နတၢ်န့ၣ်အဝံၤချ့တလၢ တဲဝဲ တၢ်ပိာ်မုၣ်တဂၤတဲဝဲဒၣ်မး, အဃိန့ၣ် သၢပီၢ်န့ၣ်ဘၣ်လံ တဲဝဲဒၣ်. 300 อะไรพี่ ผมทำพี่ไปสามรอบแล้ว 2 ชั่วโมง တၢ်ပိာ်ခွါတဂၤန့ၣ် တဲဝဲဒၣ်ဒီးသၢပီၢ်ကလဲၣ် တဲဝဲသးတပျုာ်နၤသၢပျၢ်လံဒီး နီၤ 3 နၣ်ရံၣ်န့ၣ် တဲဝဲဒၣ်. 2 ชั่วโมงเองอะ ไวมาก တၢ်ပိာ်မုၣ်တဂၤတဲဝဲ 3 နၣ်ရံၣ်ဖဲလဲၣ် 2 နၣ်ရံၣ်လီၤ နတၢ်န့ၣ်ချ့သံ တဲဝဲဒၣ်. มากเลยอะ คนอื่นเขาทำไป 3 ชั่วโมงต่อเนื่อง มีแต่มึงเนี่ย တဲဝဲဒၣ်ပှၤတနီၤနီၤလၢသးငါအီၤန့ၣ် ပှၤသၢမၢန့ၣ် တၢ်တအိၣ်ဘှံးဘၣ် တဲဝဲ 3 နၣ်ရံၣ်အတီၢ်ပူၤန့ၣ် တၢ်တအိၣ်ဘှံးဘၣ် တဲဝဲတဒ်သိးလၢနၤဘၣ် တဲဝဲ. โหพี่ คือผมต่อเนื่องได้นะ แต่พี่ทำให้ผม ด้วยผมทำแต่ละท่าดิ พี่ผมทำท่าอุ้มแตงตั้งกี่นาที တဲဝဲဒၣ် သးမ့ၢ်မၤန့ၢ်နၤဘုးတၢ်ဒုးသ့မး တဲဝဲဒၣ်, ဒီးတၢ်နဘၣ်နၢ်ပၢၢ်သးက့ၢ်သိး တဲဝဲ, နမၢဝဲသးကၠီၤဒံသၣ်ဝဲဒၣ်နၤန့ၣ် ဒ်သိးပှၤကၠီၤလီၤကစဲးလိာ်သး ပှၤပုၢ်လိာ်သးလၢတၢ်ဘၢၣ်တီၤဘၣ်ကၠီၤဂၤတၢ်ပိာ်မုၣ်ကန့ၣ်မ့ၢ်န့ၣ်, အနၤ, တၢ်တခါန့ၣ် ပှၤတဂၤနစုဂံၢ်တဂ့ၤဘၣ် နမၤတပံၢ်ဘၣ်နီၤ တၢ်ပိာ်ခွါတဂၤကအုနးတဲာ် ทำไมอะ คนอื่นก็อุ้มแตงอยู่เป็น 2 ชั่วโมง တဲဝဲဒၣ်ဘၣ်မတၤဒုလီၤ တဲဝဲ, ပှၤဂၤလၢသးငါအီၤတၢ်ပိာ်မုၣ်မး, ပှၤဂၤလၢသးငါအီၤဒီး တဲဝဲဒၣ်အတၢ်ကၠီၤမးဒံသၣ် သးတၢ် 2 နၣ်ရံၣ်ဒီး တၢ်တအိၣ်ပတုာ်မုၢ်နီထံၣ်န့ၣ် တဲဝဲ. ชั่วโมงนี่ผมอุ้มแตงพี่ไป 1 ชั่วโมงแล้ว တၢ်ပိာ်ခွါတဂၤတဲဝဲဒၣ်ဒီး 2 နၣ်ရံၣ်န့ၣ် တဲဝဲသးကၠီၤဒံသၣ်နၤန့ၣ် 1 နၣ်ရံၣ်လံ တဲဝဲ. ทำไมอะ คนอื่นอุ้มแตงเป็น 3 ชั่วโมงติดยังมีเลย တဲဝဲဒၣ်ဘၣ်မနုၤဒုလီၤ အကၢ်လီၤဟီလီၤ တဲဝဲ ပှၤဂၤတၢ်ကၠီၤမသး 3 နၣ်ရံၣ်ဒီး ပှၤတဲအါတၢ်မနီတမံၤ တဲဝဲ. တၢ်ပိာ်ခွါဂၤတဲဝဲဒီး ပကၠီၤဒံသၣ်ပသံနၤဒီး တဲဝဲဒၣ်ဒီး နတဆိကမိၣ်လၢပကလီၤဘှံးဧါ တဲဝဲဒၣ် တၢ်ပှၤ 2 နၣ်ရံၣ်ညါဒီး တၢ်ပိာ်မုၣ်တဂၤတဲဝဲဒီး ပှၤဂၤဒီးသးငါမ့ၢ်လၢ တၢ်တလီၤဘှံးမနုၤ တဲဝဲ တၢ်တလီၤဘှံးမနီၤဂၤ တဲဝဲ. တၢ်ပိာ်ခွါတဂၤတဲဝဲဒၣ်ဒီး တလီၤဘှံးဘၣ်ကၢ်လဲၣ် တဲဝဲ, အအံၤဒီးတဲဝဲဒၣ်ဒီး နနီၣ်က့ၤသးနဟ့ၣ်သးက့သၢပီၤလၢ တဲဝဲ. နနီၣ်ကံၣ်ကွံာ်သးန့ၣ် နီၢ်ကီၢ်န့ၣ် တဲဝဲဒၣ် နကဘၣ်ဟ့ၣ်သး နကဘၣ်ဟ့ၣ်သးသၢမၢပှဲၤပှဲၤ တဲဝဲ, အဝဲပှၤဃ့ပှၤဒံၣ်ပှ့ၤ ပှၤတဂၤအံၤတထံၣ်ဘၣ်နီၢ်ခီၣ်က့ဘၣ်. ယတလီၤနၤဘၣ် တၢ်ပိာ်မုၣ်တဂၤတဲဝဲ ယတလီၤနၤဘၣ် ကွၢ်လံထးခိၣ်အံၤ. တၢ်ပိာ်ခွါဂၤတဲဝဲ နတလီၤဘၣ်သးသ့ဝဲလဲၣ် တဲဝဲဒၣ် နကဘၣ်လီၤသးသု. တဲဝဲဒၣ် ပအၢၣ်လီၤသးလၢ 3 နၣ်ရံၣ်ဒီး အံၤခါနမၤတၢ် 3 နၣ်ရံၣ်တထီၣ်ဘၣ်ဒီး သးကဘၣ်လီၤနၤသၢမၢဘၣ်လီၤ တၢ်ပိာ်မုၣ်ဂၤတဲအီၤ. တၢ်ပိာ်ခွါတဂၤတဲဝဲဒၣ်ဒီး တၢ်ဆၢကတီၢ် 2 နၣ်ရံၣ်န့ၣ် သးတပျုာ်မးနၤ လဲၤလူၤသးဃ့အိၣ်ဘှံးယဲၢ်ပနံၤလဲၣ်. တၢ်ပိာ်မုၣ်တဂၤတဲဝဲဒၣ် နအိၣ်ဘှံးယဲၢ်ပနံၤအခါန့ၣ် သးဝဲန့ၣ် သးတၢ်ချီးလီၤမးလံ တဲဝဲဒၣ်. တၢ်ပိာ်ခွါတဂၤတဲဝဲဒီး နတၢ်တချီးလၢၤဘၣ်ဒီး အဝဲန့ၣ်လိၣ်လၢနၤလီၤ တလိၣ်လၢသးဘၣ် တဲဝဲ. တၢ်အဃိသတးန့ၣ် နကနီၣ်ကံၣ်ကွံာ်သးတသ့ဘၣ်, တချီးဘၣ်န့ၣ် လိၣ်လၢနၤလီၤ, တမ့ၢ်သးဘၣ်. တၢ်ပိာ်မုၣ်တဂၤတဲဝဲဒၣ် အ့ တဲအါတၢ်တဂ့ၤ, သးငါနၤ 3 နၣ်ရံၣ် တဲဝဲ, သးငါနၤ 3 နၣ်ရံၣ် အဃိသတးဒီးတၢ် 3 နၣ်ရံၣ်တီၢ်ပူၤန့ၣ် နခံကဘၣ်ဟူးဒီးယုၢ်လီၤ တဲဝဲ. သံသံသံပှၤတဂၤ ပှၤတၢ်ကၢမ့ၢ်တခီနၣ်ရံၣ်မးန့ၣ် တၢ်တဝးထီၣ်လံ 3 နၣ်ရံၣ်ဒုးသံတဲာ်တဲာ်. တဲဝဲဒၣ်ဒီးနပှ့ၤသး 3 နၣ်ရံၣ်တမ့ၢ်မ့ၢ် တဲဝဲဒၣ်ဒီးတၢ်ဘှံးတၢ်တီၤပသးက့ဒီး อุ้มแตงพี่อีก 1 ชั่วโมงเนี่ย รอยอยู่ที่กำแพงอยู่เลย နကွၢ်မး တဲဝဲဒၣ် သးကၠီၤဒံသၣ်မနုၤ သးထိၣ်ထံမနုၤချၢဖဲတၢ်ဂီၤပာ်လိၤန့ၣ် တဲဝဲဒၣ်နချၢအဃံၣ်အိၣ်တ့ၢ်ဒံးတဲဝဲ တၢ်ပိာ်မုၣ်တဂၤန့ၣ် တထံၣ်လီၤလီၤ တဲဝဲဒီးနအိၣ်ဘှံးမးလီၤ တဲဝဲဒၣ် နအိၣ်ဘှံး 5 ပနံးန့ၣ် နအိၣ်ဘှံးမးလဲၣ် တဲဝဲ အါနၤ ပှၤတဂၤတၢ်တမ့ၢ်လၢတမ့ၢ်လ့ဒီးပှၤ ဒီးတဲဝဲဒၣ်ဒီးပမၤနၤဒီးပတအိၣ်ဘှံးဘၣ် တမၤပံၣ်က့ဧါ တၢ်ပိာ်ခွါတဂၤတဲဝဲဒၣ်ကန့ၣ်မး ဒီးတဲဝဲဒၣ်နတၢ်န့ၣ် နမၤတၢ်ခါဒုးတၢ်ပတၢ်တချုးလၢယဲၢ် တၢ်ပိာ်ခွါတဲဝဲဒၣ် တဲဝဲဒၣ်ပှၤဂၤသးပှ့ၤအီၤ 3 နၣ်ရံၣ်န့ၣ် အတၢ်တအိၣ်ဘှံးနီတစဲးကးဘၣ်စံး တဲဝဲဒၣ် အခံကိၢ်န့ၣ်ဟူးဘၣ်ထဲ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 ကလး 3 နၣ်ရံၣ်ပှဲၤပှဲၤလီၤ တဲဝဲ တၢ်ပိာ်ခွါတဲအီၤပှၤနတၢ်န့ၣ် တမ့ၢ်ပှၤကူပှၤကညီလၢၤဘၣ်ကါ တဲဝဲနတၢ်န့ၣ် တၢ်ပိာ်မုၣ်တဂၤတဲဝဲဒၣ် အတကျိးဘၣ်လၢနၤလီၤ နဂံၢ်တဂ့ၤဘၣ် တဲဝဲ နၤန့ၣ်နဂံၢ်တဂ့ၤဘၣ် ပှၤဂၤ 3 နၣ်ရံၣ်လၢသးပှ့ၤအီၤန့ၣ် တဆှီနီတပနံးဘၣ် တဲဝဲ တၢ်ပိာ်ခွါတဂၤတၢ်တဲအီၤဒီး ပှၤတဂၤဒီးနတၢ်မ့ၢ်နလဲၤသးဝံၤလီၤဒိသံလၢတၢ်ဂ့ၢ်တၢ်ကျိၤတမီၣ်လံ တဲဝဲဒၣ် တၢ်ကစးကွၢ်နၤထံၣ် တဲဝဲ အခီပညီအဲၣ်ဒိးတဲဝဲဒၣ်နတၢ်ဒီးချီးပသံအီၤတလၢတလီၤဘံၤတလီၤတီၤလၢၤဘၣ် တမ့ၢ်ဘၣ်ပျးလၢ 3 နၣ်ရံၣ်အတီၢ်ပူၤကန့ၣ်မး တဲဝဲဒၣ်ပှၤဂၤလၢသးပှ့ၤန့ၣ် တဲဝဲဒၣ်အတၢ်တတဲအါတၢ်ဒ်သိးဒီးနၤဘၣ်. တနီၤနီၤန့ၣ် တဲဝဲဒၣ်တၢ်တပျ့ၤန့ၢ်သး 3 နၣ်ရံၣ်တအိၣ်ဘှံးဘၣ်န့ၣ် ဘၣ်ဒၣ်လီၤ တဲဝဲဒၣ်. အရှ့ၣ်ထီၣ်န့ၣ် သးမၢကဒီးန့ၣ် တၢ်တပျ့ၤန့ၢ်သး 5 နၣ်ရံၣ် တဲဝဲ. အပှၤတဂၤဧၢ, 5 နၣ်ရံၣ်ဘျီဒုးတၢ်, တၢ်တမ့ၢ်လီၢ်တၢ်တမ့ၢ်ကျဲလၢကဘၣ်မၤပ့ၢ်ဘၣ် ပှၤတဂၤအံၤတဲနၤ นั่นมันคนอื่นพี่ แต่ผมขอพักแป๊บเดียว တၢ်ပိာ်ခွါတဂၤတဲဝဲဒၣ်ဒီး အန့ၣ်န့ၣ်ပှၤဂၤအံၤ တၢ်တမ့ၢ်သးဘၣ် တဲဝဲ သးဝဲန့ၣ်ဒီးတၢ်တၢ်ဘှံးတၢ်သးက့ၤ သးဃုာ်အိၣ်ဘှံး 5 ပနံးလဲၣ်. ถึง 5 นาทีเลย ยังไม่หายล้าเลยพี่ တၢ်အိၣ်ဘှံး 5 ပနံး သးလီၤဘှံးတဘျါဒံး တၢ်ပိာ်ခွါဂၤတၢ်တဲအီၤ. အတလီၤဘှံးကဲဃဲလီၤ ပှၤတဂၤဧၢ တၢ်န့ၣ်တဒၢန့ၢ်အီၤတၢ် 2 နၣ်ရံၣ်ကၠီၤပၠးဒီးဒ်သၣ်အါနၤ ပှၤဝဲပာ်ဆံးတၢ်ပိာ်ခွါတဂၤ, နအိၣ်ဘှံး 5 ပနံးညါ တဲဝဲဒၣ်, နၤန့ၣ်နဂံၢ်နဘါတဂ့ၤဘၣ်လီၤ ไม่มีน้ำยา နၤ ခီပညီ အဲၣ်ဒိးတဲဝဲဒၣ်လၢ နစံယိၤတၢ်တသ့ဘၣ်, နပုၢ်တၢ်တသ့ဘၣ်နၤအံၤ ကန့ၣ်မး. တၢ်ပိာ်ခွါတဂၤတဲဝဲဒီးတၢ်ဘှံးပသးအံၤ တဲဝဲဒၣ် နမၢပဒၣ်စီၣ်ကလး တအိၣ်ဘှံးတအိၣ်သါဘၣ် non stop ဒ်သိးဒီးတၢ်သးဝံၣ်န့ၣ် မၤပ့ၢ်က့ဝဲလဲၣ်. တၢ်မုၣ်ဂၤတဲဝဲ နမ့ၢ်လီၤဘှံးက့ၤကွံ သၢပီၢ်န့ၣ် တဲဝဲဒၣ်သးဟ့ၣ်နၤ တဲဝဲဒၣ် နတၢ်န့ၣ်တၢ်နၣ်ရံၣ်တပှဲၤဘၣ် တဲဝဲ. တၢ်ပိာ်ခွါတဂၤတဲဝဲဒၣ်ဒီးတၢ် သးတပျ့ၤန့ၢ်နၤ လၢသးဝဲတကပၤန့ၣ် ဝံၤသၢထံၣ်လံက့ၤ တဲဝဲဒၣ်. တဲဝဲဒၣ်သၢပီၢ်န့ၣ်နၤန့ၣ် တၢ်ပိာ်မုၣ်တဂၤတဲဝဲ သၢပီၢ်နၤန့ၣ် နကၢ်ဒိၣ်မး တဲဝဲဒၣ် မ့မ့ၢ်တၢ်တမံၤတၢ်လၢပှၤတဲဝဲနၤန့ၣ် နဘီၣ်ဒိၣ်မးနီၤ. တၢ်ပိာ်ခွါတဂၤတဲဝဲဒၣ်ဒီး သးကပၢၤသးကဝါလၢာ်လံ သးတၢ်ဆၢကတီၢ်လၢာ်လံက့ၤ အဃိတၢ်နဘၣ်လီၤသးပှဲၤပှဲၤလီၤ သၢမၢန့ၣ်နီၤ ဃ့က့ၤဒံၣ်ပှ့ၤ နတၢ်န့ၣ်ဒ်သိးဒီးနမၤနးသးလီၤ တဲဝဲနီၤ တဲလီၤသးသၢမၢ နဘၣ်လီၤသၢမၢလီၤ တၢ်ပိာ်မုၣ်တဂၤတဲဝဲ กูไม่จ่าย ယတလီၤနၤဘၣ်. တဲဝဲဒၣ်သးငါနၤ 3 နၣ်ရံၣ် နတၢ်န့ၣ်ဝံၤသၢထံၣ်ဒံးလီၤ တဲဝဲဒၣ်. တဲဝဲဒၣ်ဒီးပတဲလီၤသးသၢမၢဒီး တဲဝဲအံၤန့ၣ် နဟ့ၣ်သးသၢပီၢ်န့ၣ်ဒုး မ့ၢ်နတဘၣ်ဂီၢ်နတပံဘၣ်ကွၢ်သၢ တဲဝဲဒ်န့ၣ်မး. တဲဝဲဒၣ်သးငါနၤသၢမၢန့ၣ် နကဘၣ်အိၣ်ပှဲၤပှဲၤ 3 နၣ်ရံၣ်လီၤ တဲဝဲဒၣ် နတၢ်န့ၣ်တပှဲၤ 3 နၣ်ရံၣ်ဘၣ် 2 နၣ်ရံၣ်လီၤ. တၢ်ပိာ်ခွါတဂၤတဲဝဲ မ့ၢ်ကန့ၣ်န့ၣ် နအိၣ်ခိးကွၢ်သးတထံၣ်သၢနၤ ပှၤပှၤပှၤတၢ်ဘှံးတၢ်သး အခီပညီအဲၣ်ဒိးတဲဝဲဒၣ်အမဲာ်တကျိၣ်ဒီး ပှၤတၢ်လီၤပဲာ်ယဲၢ်နၤ တၢ်သးကအိၣ်ခိးကွၢ်တုၤလၢအတၢ်ဂဲၤထၢၣ်တပျၢ်ဒီးကန့ၣ်မး. တဲဝဲဒၣ် မၤယါအံၤအိၣ်ခိးသးနီတထံၣ် တဲဝဲဒၣ် နဟ့ၣ်သးသၢမၢန့ၣ်နီၤ သးကမၤထီၣ်ဆူၣ်ကွၢ်သးတၢ်တထံၣ် သးကမၤန့ၢ်နၤတလၢ 3 နၣ်ရံၣ် တဲဝဲ. တၢ်ပိာ်မုၣ်တဂၤတဲဝဲဒၣ် နတဘၣ်တဲဂ့ၤထးခိၣ်တဂ့ၤ သးဆံၣ်နီၤကွၢ်တနၤ နအိၣ်ဘှံးနကသါညီ ဟဲ ဟဲ ဟဲကလး 5 ပနံးန့ၣ် တမ့ၢ်လၢနမၤပ့ၢ်လၢၤဘၣ်ယဲၢ် တဲဝဲဒၣ်. ပှၤဧၢ တၢ်ပိာ်မုၣ်တဂၤန့ၣ် မ့ၢ်လံတဘ့ၣ်တ့လၢထူတ့လၢစ့ကွၢ်သု တၢ်တဘှံးတၢ်တတီၤညီနသးဘၣ်ဃးလၢ် တၢ်ပိာ်ခွါတဂၤတဲဝဲဒၣ်ဒီး သးဃ့အိၣ်ဘှံး 25 ပနံးလဲၣ် တဲဝဲဒၣ်, နီၢ်သးဃ့အိၣ်ဘှံး 25 ပနံးလီၤဝံၤဘျီန့ၣ် သးကပုာ်ဒံးဒၣ်တၢ်နါလီၤ ဘၣ်တၢ်နီတမံၤဘၣ်. ต่อเนื่องเลยอะ ซอยกูต่อเนื่องทำไม่ได้เหรอ တၢ်ပိာ်မုၣ်တဂၤတဲဝဲဒၣ် ဖဲနအိၣ်ဘှံးခါန့ၣ် သးန့ၣ်သးတၢ်ချီးလီၤမးလံ. အဃိသတးဒီးန့ၣ် တၢ်လၢသးလိၣ်ဘၣ်န့ၣ် 3 နၣ်ရံၣ်အတီၢ်ပူၤန့ၣ် non stop နီၢ် တအိၣ်ဘှံးတအိၣ်သါဘၣ်, နစဲးဂံၢ်ဘုကဘၣ်မၤတၢ်ထဲး ထဲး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 ထီဘိလီၤ တဲဝဲ. อ่อน ก็หนูยังทำได้เลยว่ะ ပှၤဂၤပှၤမၤဝဲဒၣ်သ့ တဲဝဲဒၣ် ပှၤတၢ်ပိာ်မုၣ်တဂၤတဲဝဲခီခီ စ့ၣ်ညံၣ်ခီခီမးနီၢ် အခီပညီန့ၣ် ပှၤတၢ်န့ၣ်တၢ်တသးဂံၢ်ဘၣ်အီၤ တတုၤလၢဘီတုၤလၢမုၢ်တဝါဘၣ် တကးန့ၣ်မး. อุ้มพี่มาตั้งกี่นาที ผมอุ้มพี่ ผมอุ้มพี่ ผมอุ้มพี่ตั้งชั่วโมงหนึ่ง တၢ်ပိာ်ခွါတဂၤတဲဝဲဒၣ် နမၢသးကၠီၤဒံသၣ်မနုၤဒီး လၢကလံၤကျါန့ၣ် တဲဝဲဒၣ်သးထံၣ်တံၢ်ဘၣ်နကျဲတဂီၤပာ်ဒူၣ်န့ၣ် ဒီတနၣ်ရံၣ်ညါလံ တဲဝဲဒၣ် ပှၤ แล้วทำไมอ่ะ อุ้มกูแล้วไม่ทำไมอ่ะ အဘၣ်မတၤဒုလီၤ တဲဝဲ ဒီးတၢ်နမူနဒါဒီး တၢ်သး 5 နၣ်ရံၣ်ဒီး နကဘၣ်ကၠီၤဝဲ ဘၣ်မတၤဒုလီၤ. ไม่ให้ผมพักบ้างเลยเหรอ နတမၢညီသီအိၣ်ဘှံးဘၣ်ဃးလၢ် တဲဝဲ တၢ်ပိာ်ခွါတဂၤတဲအီၤ. แขนผมก็ล้า ขาผมก็ တဲဝဲဒၣ်ပှၤတၢ်ပိာ်မုၣ်တဂၤတဲဝဲဒီး ပှၤဂၤသးငါဝဲလဲၣ် တၢ်နအိၣ်ဘှံးမနီၤဂၤန့ၣ် တၢ်ပိာ်ခွါတဂၤတဲဝဲဒၣ်ဒီး တၢ်ပစုဘှံးက့ၤ နီၢ် ပစုလၢပကၠီၤဂၤနၤဒီးဘှံးက့ၤ ဝံၤဘျီန့ၣ်ဒီး ပခီၣ်လၢပဘၣ်ဆၢထၢၣ် ပဘၣ်မၤဟူးပယၤဒီးပခံန့ၣ် ပလီၤဘှံးက့ၤ တဲဝဲဒၣ်. ผมก็ล้า ผมล้าทั้งตัวพี่ သးလီၤဘှံးန့ၣ် သးလီၤဘှံးညီဒီဂၤလီၤ ကကန့ၣ်မး တဲပဝဲတၢ်ပိာ်မုၣ်တဂၤန့ၣ်လိၤလိၤ. อ้าว นี่มึงไม่ออกกำลังกายบ้างเลยเหรอวะ အဝဲတဲကဒါတၢ်ပိာ်ခွါတဂၤန့ၣ် ဒီးနတလဲၤကၠါမးယ့ယၤ နတလဲၤ exercise ယၤ. คนอื่นอุ้มกล้ามเยอะแน่นๆ ถึงอุ้มกู 3 ชั่วโมงต่อเนื่อง ไม่เห็นมีใคร ပှၤဂၤလၢသးငါန့ၣ် တၢ်ကၠီၤဒံသၣ်သး 3 နၣ်ရံၣ်တအိၣ်ဘှံးဘၣ် တဲဝဲ. พี่ลองมาอุ้มผมบ้างไหมล่ะ တၢ်ပိာ်ခွါတဂၤတဲဝဲဒၣ် နကၠီၤကဒါသးထံၣ်ဧါ တဲဝဲ နဂ့ၤကလံၤကန့ၣ်တဂ့ၤ. ที่หน้าที่กู หน้าที่มึง တၢ်ပိာ်မုၣ်တဂၤတဲဝဲ တမ့ၢ်သးမူသးဒါဘၣ် လၢသးကဘၣ်ကၠီၤနၤ နၤ နကဘၣ်ကၠီၤသး တဲဝဲ သံတိ နၤလီၤ နကဘၣ်ကၠီၤယၤ တဲဝဲဒၣ်. ပှၤပိာ်မုၣ်လိတိသံယၤအံၤ ကမၣ်လံ ဖိဒိၣ်ခွါဧၢ. သးပှ့ၤနၤဒ်သိးလၢနကကၠီၤသးအဂီၢ်လီၤ တဲဝဲ. အဝဲတဂၤတဲဝဲဒၣ် ပှၤတၢ်နတကၠီၤဘၣ်တၢ်နီတခီ, ပှၤကၠီၤနၤဒီးတၢ်ဘၣ်နၤမုာ်ဝဲ, နနၢ်ပၢၢ်ပှၤကၠီၤတၢ်ကံၣ်တဂၤက့ၤသၢတၢ်ဘှံးပှၤသး တဲဝဲ. အဝဲတဂၤဒ်တကျၢၤဘၣ် တဲဝဲ ကျွန်တော်နားမလည်ဘူး သး 5 နၣ်လံ နကဘၣ်ကၠီၤက့ၤ တဲဝဲ. နကဘၣ်ကၠီၤသးဒ်နၣ်ရံၣ်ပှဲၤ တဲဝဲဒၣ်. ผมไม่ได้ทำไม่ครบนะ อันนี้คือพี่ไล่ผมนะ အဝဲအံၤ တဲဝဲ နီၢ်ကီၢ်န့ၣ်ဒုး တမ့ၢ်သးတၢ်ကမၣ်ဘၣ်, သးသ့ၣ်ညါမး နၣ်ရံၣ်တပှဲၤဒံးဘၣ် ဒီးဒုးအိၣ်ဘှံးကွၢ်သးတထံၣ် ကကန့ၣ်န့ၣ်. ဟးထီၣ်ကွံာ် ဟးထီၣ်ကွံာ် တဲဝဲ သးဟ့ၣ်နၤသၢပီၢ်န့ၣ် နဘူၣ်ဒီးနကစၢ်လီၤ အတဲတၢ်ပိာ်ခွါတဂၤန့ၣ်. ไม่ดิพี่ พี่ต้องจ่ายผมให้ครบ 3,000 ดิ မ့ၢ်ဘၣ် မ့ၢ်ဘၣ် တဲဝဲ နဘၣ်လီၤသး 30,000 တဲဝဲဒၣ် အတဲတၢ်မုၣ်တဂၤန့ၣ် ဒ်လဲၣ်ဒ်လဲၣ် နဘၣ်လီၤသး 30,000 လီၤ. သးတလီၤနၤဘၣ် တဲဝဲ နမၤတၢ်တထီၣ်ဘး 3 နၣ်ရံၣ်ဘၣ်, ဝံၤဘျီန့ၣ်ဒီးလၢတၢ်ဘၢၣ်တီၤနအိၣ်ဘှံးပၠးဒီး သးတလီၤနၤဘၣ် တဲဝဲ သးကဟ့ၣ်နၤသၢပီၢ်လီၤ. က့ၤကွံာ် က့ၤကွံာ်. အဝဲတဂၤတဲဝဲဒၣ် တမ့ၢ်ဘၣ် နဘၣ်လီၤသးဒ်အထီၣ်ဘး 30,000 တဲဝဲ. နမ့ၢ်တလီၤသး 30,000 ဘၣ် သးတဟးထီၣ်ဘၣ် တဲဝဲဒၣ်. တဲဝဲဒၣ် ဟးထီၣ်ကွံာ် ဟးထီၣ်ကွံာ်, နမ့ၢ်တဟးထီၣ်ဘၣ် သးကိးပှၤလၢအဂၤလီၤ တဲဝဲဒၣ်အံၤ. ဟးထီၣ်ကွံာ် ဟးထီၣ်ကွံာ် တဲဝဲဒၣ်. ပှၤ အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢပှၤ အဝဲဒၣ်ပိာ်မုၣ်လၢပှၤပိာ်ခွါခံဂၤ နီၢ်ခီ ပှၤ ယကနၣ်ဒီးပှၤတဂၤဧၢ, နလဲၤ ပှၤပိာ်ခွါလၢတဲလိာ်သးလၢဂ့ၢ်ဂ့ၢ် ပလဲၤဂ့ၢ်ဂ့ၢ် ယတဲနၤကဘၣ်တိၢ်လၢတၢ်ပိာ်မုၣ်တဂၤအံၤ 3 နၣ်ရံၣ် non stop ဒ်ဒုး ယကနၣ်ဝဲတၢ်န့ၣ်ဒုး တမ့ၢ်တၢ်ဂ့ၤဘၣ်. အဝဲန့ၣ်ဒုး ပှၤပိာ်ခွါလၢ ပျဲငါလီၤသး လၢဆါလီၤသးဒုးဒုး တိၢ်လၢတၢ်ပိာ်မုၣ်ကကါအံၤ တဂၤဒုးဘၣ်ဒီးကဘၣ်အိးထီၣ်ခိၣ်ဝဲ အဝဲန့ၣ် ကဘၣ်ပ့လ့က့ၤ ဘၣ်လၢဘၣ်လၢကဘၣ်လီၤခိၣ်ခံကဒါက့ၤတၢ်မုၣ်ဂၤက့ၤဂီၢ် ပှၤအဝဲမၤဃာ်ဝဲတၢ်သိၣ်တၢ်သီအဃံးမး 3 နၣ်ရံၣ်နအိၣ်ဘှံးတန့ၢ်ဘၣ်ခါန့ၣ် ပှၤတဂၤတၢ်တမ့ၢ်တၢ်ဒိးကွဲဘၣ်. မ့မ့ၢ်ယဲဒၣ်ယကနၣ်ဃီ ယပြံက့ၤကလၤဒိၣ်ကတၢၢ် တၢ်ကကါန့ၣ် ပြံက့ၤကလၤ ဘၣ်ဒိတဂ့ၤ ဘၣ်ထံးတဂ့ၤ တိၢ်လိာ်သးတဂ့ၤ တၢ်ကါအံၤ ယမၤတပ့ၢ်ဘၣ်ပှၤတဂၤ အဃိသတးဒီးန့ၣ် တၢ်ဂီၤမူတခါအံၤတဲညီလိၤလိၤ ဒ်သိးဒီးယတဲဖဲခိၣ်တီန့ၣ် ပှၤဃ့ပှၤလံပှ့ၤတပနၢ်ဟူဘၣ် ပှၤဃ့ပှၤဒံၣ်ပှ့ၤတနၢ်ဟူနီတခီဘၣ် အိၣ်တၢ်တဂၤအံၤလီၤ. ဒိလီၤပျးဝဲဒၣ်တၢ်ဂီၤမူ ဒီးယကွၢ်တၢ်ပိာ်မုၣ်တဂၤန့ၣ် ပှၤမ့ၢ်တမၤမိၢ်မၤမဲာ်ဘၣ်န့ၣ် ယကွၢ် အပိာ်အပၢ်အ body ဒ်တမ့ၢ်လၢစိက့ဘၣ် ပှၤတဂၤ ဘၣ်ဆၣ်နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤတၢ် 3 နၣ်ရံၣ်တအိၣ်ဘှံးဘၣ်ခါဒုး တၢ်တမ့ၢ်လီၢ်လၢက့ဘၣ်. ဘၣ်ဆၣ်နာ်က့ဒီး တၢ်ပိာ်မုၣ်တဂၤန့ၣ်ဒုး ပှၤမ့ၢ်ပှၤလၢသူၣ်ဆူၣ်ထံဆူၣ်လီၤ ပဘၣ်ဟ့ၣ်အီၤစုမုၢ်ကျၢၤလီၤ. အဝဲန့ၣ်ဒုး အဝဲန့ၣ်ပိာ်မုၣ်စ့စ့ ပှၤယနီၣ်ဘၣ်မးလၢ Lily Phillips က့လီၤ. ယဆိကမိၣ်သးဝဲဒုး မ့ၢ်တိၢ်လိာ်သးဒီး Lily Phillips ဒုး ယဆိကမိၣ်သးဒိးဝဲကဘၣ်ဝဲန့ၣ် နီၢ်ကဘၣ်ထီၣ်ထူၣ်ဝဲန့ၣ် အဂၤ 1000 လၢတနံၤအတီၢ်ပူၤ ယဆိကမိၣ်သးကဘၣ်ဂီၢ်လၢတၢ်တဂၤအံၤ လၢတၢ်ပိာ်မုၣ်တဂၤအံၤလီၤ. ကြၢးလိာ်သးဂ့ၤမး ယတဲနၤ နီၢ်ကဘၣ်ဆှၢဃီၤတၢ်ပိာ်မုၣ်တဂၤအံၤအမံၤ နီၢ်ကဘၣ်လဲၤပြၢလၢ အဝဲဒၣ် Guinness Book လၢ World Record ဘၣ်တဘၣ်ပှၤမၤနၢၤ Lily Phillips ကဘၣ်မ့ၢ်တၢ်တဂၤအံၤလီၤ ယဆိကမိၣ် 24 နၣ်ရံၣ်အတီၢ်ပူၤ အဂၤ 1000 ကြၢးဒီးတၢ်တဂၤအံၤတဲာ်တဲာ်အဝဲအံၤ OK ဒီပုၢ်ဒီဝဲၢ်သ့ၣ် ပာ်ဖျါဒုးသ့ၣ်ညါသုထဲထဲအံၤလီၤ. တၢ်ဘျုး.